ဂီၤလၢအဂ့ၤ ဒီးဟါလၢအဂ့ၤလီၤ ထံဖိကီၢ်ဖိကမျၢၢ်. တနံၤညါ လါထီၣ်အသီ 30, 2023 အလါ 10. အဃိသတးန့ၣ် တနံၤညါအံၤန့ၣ် ယသးအိၣ်တဲရှဲက့ၤ ဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤ ဒီးတၢ်ပဲာ်ထံနီၤဖးတခါခံခါ. အဃိသတးန့ၣ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤနီၣ်ဂံၢ်တၢ, ပကလဲၤဆူတၢ်ဂ့ၢ်တၢ်ကျိၤနီၣ်ဂံၢ်တၢ. တၢ်ဂ့ၢ်တၢ်ကျိၤနီၣ်ဂံၢ်တၢန့ၣ် အဝဲဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ပပှၤကလုာ်ကညီဖိ မုၢ်မဆါတနံၤညါအံၤ တၢ်လၢယအဲၣ်ဒိးဟ့ၣ်ကူၣ်ဟ့ၣ်ဖး ဒီးတၢ်လၢယအဲၣ်ဒိးဟ့ၣ်ဒုးပလီၢ် ယပှၤကလုာ်ကညီဖိလၢ အအဲၣ်ပှၤကလုာ်, အအဲၣ်ထံဖိကီၢ်ဖိကမျၢၢ် ဒီးအမၤတၢ်ထံကီၢ်ပှၤကလုာ်အဂီၢ် တဲာ်တဲာ်ဖျုးဖျုးသ့ၣ်တဖၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဒ်လဲၣ်န့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးလၢ အဝဲဒၣ် မုၢ်မဆါတနံၤညါအံၤန့ၣ် ပကထံၣ်ဘၣ်လီၤ မ့ၢ်ဧါ. လၢပပှၤကလုာ်ကညီဖိကဒဲကျါန့ၣ် ကဒဲကဒဲကျါန့ၣ် တၢ်သဘံၣ်သဘုၣ် တၢ်ဘၣ်ဂံာ်ဂုာ် တၢ်သ့ၣ်တဖၣ်န့ၣ် ဟဲကဲထီၣ်သး တခါဝံၤတခါ တခါဝံၤတခါ မ့ၢ်ဧါ. တၢ်အဃိန့ၣ် ပကဲပှၤကညီဖိလၢ အမၤတၢ်ပၢၢ်ဆၢလၢအဲၣ်ပှၤကလုာ်ဆဲးနီၣ်သ့ၣ်တဖၣ် မ့ၢ်ဧါ. ပကဘၣ်ပလီၢ်သး, ပကဘၣ်ပလီၢ်သးလၢကျဲဒ်လဲၣ်န့ၣ် ယကတဲပျးသု တၢ်ဆၢကတီၢ်မုၢ်မဆါတနံၤညါအံၤန့ၣ် တၢ်လၢဒုၣ်ဒါန့ၣ်န့ၣ် အတမံခ့နီတဘျီဘၣ်. ထီဘိန့ၣ် အဝဲကွၢ်စူၣ်လီၤပှၤ ဒ်သိးလံာ်ကြီကြး, ဒ်သိးလံာ်ကြီကြးယူၤလၢမူခိၣ်န့ၣ်ဧါ, အဝဲကွၢ်စူၣ်လီၤဆီဖိမးမးလီၤ. ဆီဖိအိၣ်ဖဲလဲၣ်, ဆီဖိန့ၣ် ဟးဃုအီၣ်ဆၣ်ဖဲလဲၣ် မ့ၢ်ဧါ. ဖိသၣ်န့ၣ်လဲၤသးယါန့ၣ် ဒုၣ်ဒါန့ၣ် အလီၤဂာ်ဒ်သိးလံာ်ကြီကြးလၢမူခိၣ်ဒီး အဝဲကွၢ်စူၣ်လီၤဆီဖိလီၤ. အဃိသတးန့ၣ် ပှၤကညီဖိလၢအမၤတၢ်ပၢၢ်ဆၢလၢအဲၣ်ပှၤကလုာ်ဆဲးနီၣ်လၢ အကအဲၣ်ဒိးမၤထူၣ်ဖျဲးထီၣ်က့ၤ အပှၤကလုာ်သ့ၣ်တဖၣ်, ယအဲၣ်ဒိးဟ့ၣ်ကူၣ်ဟ့ၣ်ဖးသုဒ်အံၤ, တၢ်ဆၢကတီၢ်မုၢ်မဆါတနံၤညါန့ၣ် သုကဘၣ်ပလီၢ်သးလၢပိာ်မုၣ်ပိာ်မၢၤ. အဘၣ်မနုၤလဲၣ်န့ၣ် တၢ်လၢပှၤပိာ်မုၣ်န့ၣ် အဆီၣ်တၢ်သ့, ပှၤပိာ်မုၣ်န့ၣ် အဝဲဒၣ် အကလုၢ်န့ၣ် အဆၢဒ်သိးကနဲကၠီလီၤ. တဲတပှၢ်တၢၢ်န့ၣ် ပှၤလၢအခိၣ်နူာ်ဘီၣ်, ပှၤလၢအဝဲဒၣ်အသးလီၤညီသ့ၣ်တဖၣ်ဒီး ပှၤပိာ်မုၣ်မ့ၢ်တဲကဒံတဲကဒါန့ၣ် နၢ်ကုလီၤဘျးဘျီဃီလီၤ မ့ၢ်ဧါ. နၢ်ကုလီၤဘျးဘျီဃီလီၤ မ့ၢ်ဧါ. ဖိသၣ်န့ၣ်လဲၤသးယါန့ၣ် အဃိန့ၣ် အဘၣ်မနုၤလဲၣ်န့ၣ် ပမ့ၢ်ဘၣ်ကီၢ်လူညါခီၣ်ထံးနီၣ်ဂံၢ်တၢန့ၣ် တၢ်လၢဒုၣ်ဒါန့ၣ် အမၤလီၤဖးပှၤလၢ တၢ်ဘူၣ်တၢ်ဘါဝံၤလံ. တၢ်ဘူၣ်တၢ်ဘါနာ်က့ ဒုၣ်ဒါမၤလီၤဖးပှၤဝံၤလံ. အဝဲန့ၣ် ပကဘၣ်ဟံးန့ၢ်က့ၤတၢ်မၤလိ, ဒီးခံဘျီတဘျီ ဒုၣ်ဒါန့ၣ် အမၤလီၤဖးပှၤလၢ မုၢ်ကျိၤဝဲၤကွာ်စံးဘှါယ့, မုၢ်ကျိၤဝဲၤကွာ်စံးဘှါယ့အံၤ ခါန့ၣ်ပကထံၣ်ဘၣ် ဘၣ်ဃးလၢ အဝဲဒၣ် NCA ခိၣ်နၢ်တနီၤအကျါန့ၣ်နီၤ အဝဲသ့ၣ်ခီဖျိလၢမုၢ်ကျိၤဝဲၤကွာ်အဃိ, ခီဖျိလၢစံးဘှါယ့အဃိန့ၣ် ဘၣ်သ့ၣ် အဝဲဒၣ် ဒ်သိးလၢကမၤထူၣ်ဖျဲးထီၣ်က့ၤပှၤကလုာ်, ဒ်သိးကဒုးအိၣ်ထီၣ်က့ၤ အဝဲဒၣ်နီၢ်ကစၢ်တၢ်ပၢလိာ်သးခွဲးယာ်န့ၣ် အဝဲသ့ၣ်တဆိကမိၣ်လၢၤဘၣ်. အဝဲသ့ၣ်ထံၣ်ဝဲဒၣ်လၢ မုၢ်ကျိၤဝဲၤကွာ်အိၣ်လံ, စံးဘှါယ့ မ့ၢ်ဧါ ကျိၣ်စ့တၢ်ဟဲဝဲန့ၣ်နာ်က့အိၣ်လံ, အဃိန့ၣ် တလိၣ် ပသူၣ်ထီၣ်က့ၤပကစၢ် နီၢ်ကစၢ်တၢ်ပၢလိာ်သးခွဲးယာ်လၢၤဘၣ်. တနီၤန့ၣ် ကဆိကမိၣ်ဝဲဒၣ်ဒ်န့ၣ်, လၢခိၣ်နၢ်တနီၤအကျါ လၢအမၤဝဲဒၣ်မုၢ်ကျိၤဝဲၤကွာ်စံးဘှါယ့သ့ၣ်တဖၣ် မ့ၢ်ဧါ. အဘၣ်မနုၤလဲၣ်, အဝဲသ့ၣ်ဆိကမိၣ်ဝဲဒၣ်လၢ တလိၣ်ပဒုးတၢ်လၢၤဘၣ်, တလိၣ်ပမၤန့ၢ်က့ၤပထံပကီၢ်လၢၤဘၣ်. ဘၣ်မနုၤလဲၣ် ပမုၢ်ကျိၤဝဲၤကွာ်အိၣ်လံ, ပစံးဘှါယ့ ကျိၣ်စ့တၢ်ဟဲဝဲနုာ်အိၣ်လံအဃိန့ၣ် အလၢပှဲၤလံ. တနီၤန့ၣ် ကဆိကမိၣ်ဝဲဒၣ်ဒ်န့ၣ် ဘၣ်ဆၣ်နာ်က့ဒီး မ့ၢ်လံ ပမုၢ်ကျိၤဝဲၤကွာ်န့ၣ်အိၣ်လံ, ပစံးဘှါယ့န့ၣ်အိၣ်လံ, ဘၣ်ဆၣ်နာ်က့ဒီး ပပှၤကလုာ်ကညီဖိန့ၣ် အဘၣ်တၢ်ဆီၣ်တံၢ်မၤနၢၤ တုၤမုၢ်မဆါတနံၤညါဒံးလီၤ. မ့ၢ်အတကတၢၢ်ဒံးဘၣ်. ပပှၤကလုာ်ကညီဖိန့ၣ် ဘၣ်စံၣ်မုၢ်ဃာ်ပျီၤတုၤမုၢ်မဆါတနံၤညါဒံးလီၤ. အတကတၢၢ်ဒံးဘၣ်. တၢ်အဃိန့ၣ် ပဘၣ်က့ၤဆိကမိၣ်က့ၤတၢ်တကွဲးန့ၣ်နီၤ. အဃိသတးန့ၣ် ဒုၣ်ဒါန့ၣ်မၤလီၤဖးပှၤ လၢတၢ်ဘူၣ်တၢ်ဘါနာ်က့ဝံၤလံ, လၢမုၢ်ကျိၤဝဲၤကွာ်နာ်က့ဝံၤလံ, ဒီးမုၢ်မဆါတနံၤညါန့ၣ် ပကဘၣ်ပလီၢ်ပသးလၢဒုၣ်ဒါန့ၣ် အကမၤလီၤဖးပှၤလၢပိာ်မုၣ်ပိာ်မၢၤနီၤ. သုနၢ်ပၢၢ်ဧါ. ပကွၢ်က့ၤအဘူးကတၢၢ် ဖဲပုၢ်ဒ့ဖးသီခါန့ၣ်နီၤ. တၢ်လၢပုၢ်ဒ့ဖးသီခါန့ၣ် အကဘၣ်ပလီၢ်သးလၢပိာ်မုၣ်ပိာ်မၢၤနီၤ. တၢ်လၢပှၤပိာ်မုၣ်န့ၣ် အတဲတၢ်သ့မ့ၢ်မ့ၢ်လီၤ. အတဲတပှၢ်တၢၢ်န့ၣ် နၢ်ကုလီၤဘျးဘျီဃီလီၤ. တမ့ၢ်ယတဲပိာ်မုၣ်ခဲလၢာ်မ့ၢ်အမ့ၢ်နီၤ. နာ်က့ တၢ်လၢယအဲၣ်ဒိးတဲရ့ဒိၣ်န့ၣ် ပှၤလၢအမၤတၢ်ပၢၢ်ဆၢသ့ၣ်တဖၣ်န့ၣ် ကဘၣ်ပလီၢ်သးလၢပိာ်မုၣ်ပိာ်မၢၤ. တၢ်လၢပှၤပိာ်မုၣ်န့ၣ် အကွဲန့ၢ်လွဲန့ၢ်တၢ်သ့, အဆီကဒံဆီကဒါနၤ, မ့ၢ်ဧါ, တဲနၤတပှၢ်တၢၢ်န့ၣ်, ဘၣ်သ့ၣ်နခိၣ်နူာ်မ့ၢ်တပှၢ်ဘၣ်, နခိၣ်နူာ်မ့ၢ်ဘီၣ်ဒီး နၢ်ကုလီၤဘျးဘျီဃီလီၤ. အဃိန့ၣ် သုကဘၣ်ပလီၢ်သးလၢပိာ်မုၣ်ပိာ်မၢၤ. အခါန့ၣ် ပုၢ်ဒ့ဖးသီခါတၢ်ဂ့ၢ်န့ၣ် ပိာ်မုၣ်ပိာ်မၢၤဝဲဒၣ် ပှၤပိာ်မုၣ်လၢကၢ်သိး အလဲၤကးဘူးလၢပုၢ်ဒ့ဖါသီခါကပၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ် အဝဲကဆှၢထီၣ်ဝဲဒၣ်တၢ်ကစီၣ်လၢ အဝဲဖါသီခါအမါလၢကီၢ်ချၢတဂၤအိၣ်န့ၣ် အကဆှၢထီၣ်ဝဲဒၣ်တၢ်ကစီၣ်လၢန့ၣ်ဒီး ကတဲဝဲဒၣ် နဝၤန့ၣ် အိၣ်လၢပှၤပိာ်မုၣ်ကပၤ ကၢ်အံၤကၢ်ဘၣ် ဖီၣ်လိာ်သးစု ဖီၣ်ဃုာ်လိာ်သးမနုၤမတၤ ကတဲဝဲသ့မျိုးမျိုးလီၤ မ့ၢ်ဧါ. ဘၣ်ဆၣ်နာ်က့ တမ့ၢ်ယတဲပှၤပိာ်မုၣ်ခဲလၢာ်မ့ၢ်ဧါနီၤ, ယတဲလီၤပိာ်မုၣ်လၢ အဝဲဒၣ်လၢ တနီၤအကျါမး, ခီဖျိသးလၢ ပပှၤကလုာ်ကညီဖိန့ၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်လၢ ကမၤန့ၢ်က့ၤအထံအကီၢ် ကမၤန့ၢ်က့ၤတၢ်သဘျ့ ကမၤထူၣ်ဖျဲးထီၣ်က့ၤပှၤကလုာ် အဝဲသ့ၣ်သ့ၣ်ညါအဃိသတးန့ၣ် အဝဲသ့ၣ်ကပျၢ်လီၤဝဲဒၣ်ပှၤပိာ်မုၣ်လၢ ကဟဲကွဲန့ၢ်လွဲန့ၢ်ဝဲဒၣ်ပပှၤကလုာ်ခိၣ်နၢ် သူၣ်ဘီၣ်သးစၢ်သ့ၣ်တဖၣ် မ့ၢ်ဧါ. အဃိန့ၣ် ပကဘၣ်ပလီၢ်ပသး, အဃိန့ၣ် ပုၢ်ဒ့ဖါသီခါနာ်က့န့ၣ် ကဘၣ်အိၣ်ဒီး အဝဲဒၣ်ကဘၣ်စးထီၣ်ပလီၢ်သးလံ. တၢ်လၢပှၤပိာ်မုၣ်န့ၣ် အဝဲဆီၣ်တၢ်သ့မး, ဆီၣ်တပှၢ်တၢၢ်န့ၣ် ပှၤပိာ်ခွါန့ၣ် အ့ၣ်လိာ်သးထိလိာ်သးမ့ၢ်ဧါ, အ့ၣ်လိာ်သးထိလိာ်သးန့ၣ် ပဝဲပိာ်ခွါကဒဲကဒဲပလဲၤပြဲၤဘူၣ်ဘၣ်, ပလဲၤပြဲၤပလဲၤပြဲၤနာ်က့လၢအဝဲကထိကဒါပှၤ, နာ်က့န့ၣ် ပှၤပိာ်မုၣ် လဲၤဖူလဲၤအီၤသးနါပှၢ်မ့ၢ်ဧါ, လဲၤဖူလဲၤအီၤသးနါပှၢ်ဝဲန့ၣ် လဲၤနၢမူအဝဲ အဘိးပာ်တထံၣ်ဝဲန့ၣ် အသးလီၤဘျီဃီလီၤဒံးဧါ. အဃိန့ၣ် ပိာ်မုၣ်န့ၣ် ဆီၣ်တၢ်သ့ အတဲတၢ်သ့, အဃိန့ၣ် အမၤလီၤပှၤညီအသူၣ်အသးနာ်က့သ့စ့ၢ်ကီးလီၤ. အဃိန့ၣ် ဘၣ်ပလီၢ်သးတၢ်တကွဲးန့ၣ်နီၤ. ဒ်သိးပုၢ်ဒ့ဖါသီခါဒီးဟံၣ်ဖိဃီဖိန့ၣ် အဝဲဒၣ်ယတအိၣ်ဃူနီတကပၤဘၣ်. ပုၢ်ဒ့ဖါသီခါဘၣ်ဒီးယတတဲဘၣ်, ပုၢ်ဒ့ဖါသီခါအမါဘၣ်ဒီးယတတဲဘၣ်. နာ်က့အဝဲသ့ၣ်ဟံၣ်ဖိဃီဖိ အဝဲသ့ၣ်ဟၢဖၢဆါန့ၣ် ယတသ့ၣ်ညါဘၣ်, ဒီးယဟၢဖၢဆါနာ်က့ အဝဲသ့ၣ်တသ့ၣ်ညါဘၣ် မ့ၢ်ဧါ. အဝဲသ့ၣ်ဟံၣ်ဖိဃီဖိတၢ်ဂ့ၢ်န့ၣ် အဝဲသ့ၣ်နီၢ်ကစၢ်ခံဂၤတၢ်ဆၢတဲာ်လီၤမ့ၢ်နီၤ. အဝဲန့ၣ် ယတအဲၣ်ဒိးမၤဘံဘူယသးလၢအဝဲသ့ၣ်ကျါဘၣ်, ဒီးတမ့ၢ်စ့ၢ်ကီးယတၢ်ဂ့ၢ်တၢ်ကျိၤဘၣ်. ဘၣ်ဆၣ်နာ်က့ဒီး ပကဘၣ်ပလီၢ်သး, ပကဘၣ်ပလီၢ်သးလၢ ပိာ်မုၣ်ပိာ်မၢၤ ကယဲၢ်ပှၤလၢမၤတၢ်ထံကီၢ်ပှၤကလုာ်အဂီၢ် အသူၣ်ဆူၣ်သးဆူၣ်လၢ အကမၤန့ၢ်က့ၤထံသဘျ့ကီၢ်သဘျ့သ့ၣ်တဖၣ် သုကဘၣ်ပလီၢ်သးလၢပိာ်မုၣ်ပိာ်မၢၤ. တၢ်လၢပှၤပိာ်မုၣ်လၢမုၢ်မဆါတနံၤညါအံၤန့ၣ် အဝဲသ့ၣ်န့ၣ် အဝဲသ့ၣ်ကွၢ်ဝဲဒၣ်, အဝဲသ့ၣ်ကွၢ်တမ့ၢ်ဘၣ် ပှၤပျၢ်လီၤအဝဲသ့ၣ်, ပှၤပျၢ်လီၤအဝဲသ့ၣ်, ဘၣ်မနုၤလဲၣ်, ပှၤပျၢ်လီၤအဝဲသ့ၣ်လၢကျဲဒ်လဲၣ်န့ၣ် ခီဖျိသးလၢ အဝဲဒၣ် တၢ်အဝဲသ့ၣ်နာ်က့ န့ၢ်ဘၣ်လါလဲယံၤဒီးမ့ၢ်ဧါ, န့ၢ်ဘၣ်လါလဲအဃိန့ၣ် ပှၤပျၢ်လီၤအဝဲသ့ၣ်, ဒ်သိးကလဲၤကွဲန့ၢ်လွဲန့ၢ်ဝဲဒၣ်ပှၤသုးဖိသံၣ်ဖိလၢအမၤစၢၤပှၤကလုာ်သ့ၣ်တဖၣ်မ့ၢ်ဧါ, ဒ်သိး အဝဲဒၣ် အဝဲသ့ၣ်ကွဲန့ၢ်လွဲန့ၢ်မ့ၢ်န့ၢ်ဘၣ်ဒုန့ၣ် ဒ်သိးဟံၣ်ဖိဃီဖိကဒဲကဒဲဘၣ်လီၤမုၢ်လီၤဖးမ့ၢ်ဧါ, ကဲထီၣ်ကဒါအံၤတၢ်ဂ့ၢ်ကီသ့စ့ၢ်ကီးလီၤမ့ၢ်ဧါ. ပမ့ၢ်ဘၣ်ကွၢ်က့ၤပုၢ်ဒ့ဖါသီခါန့ၣ် အဝဲတူၢ်ဆါခီၣ်ဆါသးလၢ အဝဲဒၣ် အဝဲ တိစၢၤမၤစၢၤပှၤကလုာ်, အဝဲန့ၣ် ပကဘၣ်က့ၤကွၢ်ကဒါအံၤ အဝဲအတၢ်ဟ့ၣ်လီၤအသး လၢအပှၤကလုာ်အဂီၢ်ထဲလဲၣ်, ပကဘၣ်က့ၤကွၢ်ထံဒီးဆိကမိၣ်က့ၤ, ဒ်သိးပုၢ်ဒ့ဖါသီခါက့ၤလီၤလၢယိၤကီၢ် က့ၤလီၤလၢကီၢ်ဆၢ က့ၤလီၤလၢမနုၤလဲၣ်, က့ၤလီၤတိစၢၤမၤကလုာ်သ့ၣ်တဖၣ်န့ၣ် က့ၤလီၤတိစၢၤမၤစၢၤပှၤကလုာ်သ့ၣ်တဖၣ်န့ၣ်န့ၣ် ဘၣ်သ့ၣ်လၢပုၢ်ဒ့ဖါသီခါအလီၢ်န့ၣ် ပှၤဂဲၤဆၢထၢၣ် ကအိၣ်တဂၤဂၤဧါ, ပကဘၣ်က့ၤဆိကမိၣ်က့ၤ, အဒိ ဒ်သိးပှၤလၢအဂဲၤဆၢထၢၣ်လၢပုၢ်ဒ့ဖါသီခါအလီၢ်မ့ၢ်အိၣ်န့ၣ် အဝဲန့ၣ်အီၤဒုဒီး အဂ့ၤလီၤမး, နာ်က့မ့ၢ်တအိၣ်ဘၣ်အီၤဒုန့ၣ် အဝဲန့ၣ်အီၤဒုန့ၣ် ပကဘၣ်ဆိကမိၣ်က့ၤ, ပတဘၣ် ပာ်ဒ့ၣ်ပာ်ကမၣ်တဂ့ၤ, ပတဘၣ်ပာ်ဒ့ၣ်ပာ်ကမၣ်နီတဂၤတဂ့ၤ, တဘၣ်ဆိကမိၣ်ကမၣ်အဝဲအမါ ပုၢ်ဒ့ဖါသီခါအမါတဂ့ၤ, တဘၣ်ဆိကမိၣ်ကမၣ်ပုၢ်ဒ့ဖါသီခါတဂ့ၤ, လၢတၢ်ပၢၢ်ဆၢအဝဲဒၣ်တၢ်ဖံးတၢ်မၤတၢ်လဲၤကျဲန့ၣ် အဝဲဒၣ် ပကတဲဒ်လဲၣ် ထံရူၢ်ကီၢ်သဲးတၢ်လဲၤကျဲ, တၢ်ထံရူၢ်ကီၢ်သဲးတၢ်လဲၤကျဲန့ၣ် တမ့ၢ်တၢ်ညီညီဘၣ်, ကဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်လီၤ မ့ၢ်ဧါ. ကဘၣ်ကွၢ်ဆၢၣ်မဲာ်ဒီး တၢ်ဆိၣ်တၢ်ထုကအိၣ်က့ၤ, တၢ်လၢနမၤတၢ်ပၢၢ်ဆၢန့ၣ်န့ၣ် တမ့ၢ်ပှၤဖိသၣ်အ့ၣ်လီၤတကွံသၣ်ဘ့ၣ်တမ့ၢ်ဘၣ်. နအ့ၣ်လီၤတကွံသၣ်ဘ့ၣ်န့ၣ် ညီကၣ်က့ၤလီၤ. နာ်က့န့ၣ် တၢ်ပၢၢ်ဆၢန့ၣ် အတညီကၣ်က့ၤဒ်သိးပှၤအ့ၣ်လီၤတကွံသၣ်ဘ့ၣ်ဘၣ်. တၢ်လၢပှၤမၤတၢ်ပၢၢ်ဆၢန့ၣ်န့ၣ် အလီၤဂာ်ကၢ်သိးဒီးချံကဘီတဘ့ၣ်လၢအလဲၤတၢ်လၢပီၣ်လဲၣ်ပူၤလီၤ. အဘၣ်မနုၤလဲၣ်, တၢ်လၢချံကဘီတဘ့ၣ်လၢအလဲၤတၢ်လၢပီၣ်လဲၣ်ပူၤန့ၣ် အကဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်လီၤ, မ့ၢ်ဧါ. မူခိၣ်ကစူၤ လီၢ်ကဖျး ကလံၤကအူ လပီကဟဲ မ့ၢ်ဧါ, ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်လီၤ. ဘၣ်ဆၣ်နာ်က့ဒီး ချံကဘီန့ၣ် အဆဲးလဲၤဆူညါမ့ၢ်သ့န့ၣ် အကဘၣ်ကဆဲးလဲၤလီၤ. အဆဲးလဲၤဆူညါမ့ၢ်တသ့ဘၣ်ဒီး အဝဲကအိၣ်ဘှံး ကဟံးန့ၢ်တၢ်အိၣ်ဘှံးအိၣ်သါတကၠိၢ်ဖိ မ့ၢ်ဧါ. ဒီးအဝဲ တုၤလၢမူခိၣ်စူၤမ့ၢ်လီၤစၢ်ဒီး ကလံၤဟဲမ့ၢ်လီၤစၢ်ဒီး အဝဲကဆဲးလဲၤဆူညါ, အဖိသၣ်န့ၣ်လဲၤသးယါန့ၣ်, တၢ်လၢပှၤမၤတၢ်ပၢၢ်ဆၢနာ်က့န့ၣ် အလီၤဂာ်ကၢ်သိးချံကဘီတဘ့ၣ်လၢအလဲၤတၢ်လၢပီၣ်လဲၣ်ပူၤလီၤ. ကဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်လီၤ, မ့ၢ်ဧါ. ပှၤကဆိၣ်နၤထုနၤ, ပှၤကတိၤအၢတိၤသီနၤ, မ့ၢ်ဧါ, ပှၤကဝ့ၤဖးနၤအကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် သုမ့ၢ်ပာ်လီၤသးလၢ သုမၤတၢ်ထံကီၢ်ပှၤကလုာ်အဂီၢ်, သုမ့ၢ်သးဆူၣ်လၢသုကမၤထူၣ်ဖျဲးထီၣ်က့ၤသုပှၤကလုာ်န့ၣ် လ့တက့ၢ်, လ့တက့ၢ်ဒီးဘၣ်ဘ့ၣ်လီၤသုထၢၣ်တဂ့ၤ. သုတၢ်မၤအိၣ်သုကဘၣ်မၤလီၤ. ဘၣ်မနုၤလဲၣ် သုတၢ်မုၢ်လၢ် သုတၢ်ပညိၣ် သုတၢ်ပီၣ်တၢၣ် သုကမၤန့ၢ်က့ၤသုထံသဘျ့ကီၢ်သဘျ့, သုကမၤထူၣ်ဖျဲးထီၣ်က့ၤသုပှၤကလုာ်, သုကဒုးအိၣ်ထီၣ်က့ၤ နီၢ်ကစၢ်တၢ်ပၢလီၤသးခွဲးယာ်အဃိသတးန့ၣ် ဒ်သိးသုတၢ်မုၢ်လၢ်အိၣ်အသိးန့ၣ် သုကဘၣ်မၤလီၤ. ကျဲတဘိလၢသုလဲၤလံဘိန့ၣ် သုကဘၣ်လဲၤဒ်လၢကတၢၢ်လီၤ မ့ၢ်ဧါ. သုလဲၤမ့ၢ်တကတၢၢ်ဘၣ်န့ၣ် အကၢ်သိးလံာ်စီဆှံပူၤန့ၣ် အဝဲဒၣ်ထံလုၢ်ဘၢဒၣ်မတၤတဂၤအမါလဲၣ်, ကၠီၤနိအၤအမါဟါ, အဝဲလဲၤလဲၤလဲၤဘီကွၢ်လီၤလီၢ်ခံဝီန့ၣ် အကဲထီၣ်မတၤလဲၣ်, အကဲထီၣ်အံသၣ်ထူၣ်လီၤမ့ၢ်ဧါ. တၢ်ဃိန့ၣ် ဘၣ်ဟံးန့ၢ်က့ၤတၢ်မၤလိ, ဘၣ်ဟံးန့ၢ်က့ၤတၢ်မၤလိတၢ်တကွဲးန့ၣ်. အဃိန့ၣ် ကျဲတဘိလၢသုဒါလီၤလၢသုကမၤထူၣ်ဖျဲးထီၣ်က့ၤသုပှၤကလုာ်န့ၣ် သုကဘၣ်လဲၤဒ်လၢကတၢၢ်လီၤ မ့ၢ်ဧါ. ဘၣ်ဆၣ်ဖဲလၢသုလဲၤကျဲဆၢကတီၢ်ဒီး တၢ်ကီတၢ်ခဲကအိၣ်လီၤ, တၢ်ဆီၣ်တံၢ်မၤနၢၤကအိၣ်လီၤ, ကအိၣ်ကလုာ်ကလုာ်လီၤ. ဘၣ်ဆၣ်နာ်က့ဒီး လ့တက့ၢ် တဘၣ်သူၣ်ဆံးသးဆံး သူၣ်ဟးဂီၤသးဟးဂီၤတဂ့ၤ မ့ၢ်ဧါ. အဃိန့ၣ် သုကဘၣ်သ့ၣ်ညါ တၢ်လၢတၢ်ပၢၢ်ဆၢန့ၣ် တမ့ၢ်ကျဲလၢအညီညီဘၣ်. တၢ်ပၢၢ်ဆၢန့ၣ် အဝဲကဘၣ်လဲၤဝဲတပတီၢ်တပတီၢ်တပတီၢ်လီၤ မ့ၢ်ဧါ. တမ့ၢ်လၢပှၤမၤတၢ်ပၢၢ်ဆၢန့ၣ် ကွံာ်လီၤပြူၣ် ကဲထီၣ်ပြူၣ် ကဲန့ၣ်တမ့ၢ်ဘၣ်နီၤ. ဘၣ်ဆိကမိၣ်က့ၤနီၤ, တမ့ၢ်ဒ်သိးပှၤဖိသၣ်ဃ့အီၣ်တၢ်နုၢ်ထံတမ့ၢ်ဘၣ်. ပှၤဖိသၣ်ဃ့အီၣ်တၢ်နုၢ်ထံန့ၣ် အဒိကၢ်သိးပှၤဖိသၣ်ဟီၣ်မ့ၢ်ဧါ, ပှၤဖိသၣ်ဟီၣ်န့ၣ် အဃ့အီၣ်တၢ်နုၢ်ထံန့ၣ် နဟ့ၣ်ဒုးတၢ်နုၢ်ထံန့ၣ် ပှၤဖိသၣ်ဘှ့ၣ်လီၤ, ဘှ့ၣ်ပြံလီၤန့ၣ်. ဘၣ်ဆၣ်နာ်က့ တၢ်ပၢၢ်ဆၢန့ၣ် တမ့ၢ်ဒ်န့ၣ်ဘၣ်. တၢ်ပၢၢ်ဆၢန့ၣ် လၢနစးထီၣ်သီသီခါန့ၣ်န့ၣ် အဝဲကလဲၤဝဲ ကယီကယီ ဘၣ်ဆၣ်နာ်က့ဒီး ယံာ်ထီၣ်ယံာ်ထီၣ်ဝဲန့ၣ် အဝဲကဟဲကီထီၣ်တစဲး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 , အဝဲကကီထီၣ်, နဆဲးလဲၤဆူညါ, ဒ်နဆဲးလဲၤဆူညါန့ၣ် အဝဲဟဲကီထီၣ်ရူၤရူၤလီၤမ့ၢ်ဧါ. အခီၣ်ထံးခါဒ်ဘၣ်သ့ၣ်ကညီ ကညီကညီ, နာ်က့နီၤ, နမ့ၢ်ဆဲးလဲၤဆူညါဒီး အဝဲကဟဲကီထီၣ်တစဲးဝံၤတစဲးတစဲးဝံၤတစဲးန့ၣ်ဧါ. တုၤလၢတၢ်မၤနၢၤဖိထီၣ်တစုန့ၣ် အဝဲကကဲထီၣ်က့ၤ, နကဘၣ်ကွၢ်ဆၢၣ်မဲာ်ဒၣ်ဒ်ယံာ်ဒီးဒ်အါ ဒ်ယံာ်ဒီးဒ်အါလီၤမး. အဝဲန့ၣ်ဘၣ်ဃးလၢတၢ်ပၢၢ်ဆၢတၢ်လဲၤကျဲ, ရှဲပၠးက့ၤတၢ်ဂ့ၢ်ခါန့ၣ်တက့ၢ်နီၤ. အဘၣ်မနုၤလဲၣ်န့ၣ် ဒ်သိးယတဲသုန့ၣ် တၢ်ဆၢကတီၢ်မုၢ်ဆါတနံၤညါန့ၣ် ပပှၤကလုာ်ကညီဖိလၢ အဟ့ၣ်လီၤသးလၢထံကီၢ်ပှၤကလုာ်အဂီၢ် အမၤတၢ်တဲာ်တဲာ်ဖျုးဖျုးသ့ၣ်တဖၣ်န့ၣ် သုကဘၣ်ပလီၢ်သးလၢပိာ်မုၣ်ပိာ်မၢၤ, အဘၣ်မနုၤလဲၣ်, ပမ့ၢ်ဘၣ်က့ၤကီၢ်က့ၤလၢညါကစီၤပၤအိၣ်တဂၤ, ကစီၤပၤတဂၤန့ၣ် အမဲာ်သၣ်ချံအိၣ်သၢတိၢ်, အမဲာ်သၣ်ချံအိၣ်သၢတိၢ်န့ၣ်န့ၣ် အမဲာ်သၣ်ချံလၢအဝဲခံတိၢ်န့ၣ် အဝဲဒၣ် အကၠိကမီၤတအိၣ်ထဲန့ၣ်တၢ်ဘၣ်. ဘၣ်ဆၣ်အမဲာ်သၣ်ချံလၢ အဝဲအခၢၣ်သးတတိၢ်န့ၣ် အဝဲအကၠိကမီၤဆူၣ်မး, အမဲာ်သၣ်ချံလၢအခၢၣ်သးတတိၢ်န့ၣ် အဝဲကွၢ်တၢ်ဖျါခဲလၢာ်လီၤမး, လၢအမဲာ်ညါနာ်က့ဖျါ, လၢလီၢ်ခံနာ်က့ဖျါ, လၢကပၤနာ်က့ဖျါ, ဖျါခဲလၢာ်လီၤန့ၣ်ဧါ. ဖဲန့ၣ်န့ၣ် ကစီၤပၤတဂၤန့ၣ် မ့ၢ်ပှၤလၢအဒုးတၢ်ဖျဲး, အဒုးတၢ်ဖျဲးဒိၣ်မး, အမၤတၢ်လၢ အဝဲဒၣ်အပှၤကလုာ်အဂီၢ် တဲာ်တဲာ်ဖျုးဖျုးလီၤ. တၢ်အဃိန့ၣ် ဒုၣ်ဒါန့ၣ်န့ၣ် သ့ၣ်ညါဝဲဒၣ်ကစီၤပၤတဂၤန့ၣ် အဝဲအတၢ်ဂံၢ်ဆူၣ်ဘါဆူၣ်ဖဲလဲၣ်တခါလဲၣ်, အဂံၢ်ဆူၣ်ဘါဆူၣ်ဝဲဒၣ်လၢအမဲာ်ချံလၢအခၢၣ်သးတတိၢ်န့ၣ်, အမဲာ်ချံလၢအခၢၣ်သးတတိၢ်န့ၣ် အဂံၢ်ဆူၣ်ကတၢၢ်အဃိသတးန့ၣ် ကၢ်သိးဒီး အကမၤဟးဂီၤကွံာ်အမဲာ်ချံလၢအခၢၣ်သးတတိၢ်န့ၣ်အဂီၢ်န့ၣ် အဝဲသ့ၣ်ကူၣ်ထီၣ်ဖးလီၤတၢ်အကျဲအကလုာ်ကလုာ်လီၤ. ဘၣ်ဆၣ်နာ်က့ဒီး အမၤဝဲန့ၣ်ဧါ, တန့ၢ်ဘၣ်. လၢခံကတၢၢ်န့ၣ် အဝဲသ့ၣ်ပျၢ်လီၤကဒါလၢမနုၤလဲၣ်, ပျၢ်လီၤကဒါလၢပှၤပိာ်မုၣ်မ့ၢ်ဧါ, ပျၢ်လီၤကဒါပှၤပိာ်မုၣ်ဝဲန့ၣ်, ပှၤပိာ်မုၣ်န့ၣ် အလဲၤကွဲန့ၢ်လွဲန့ၢ်ဝဲဒၣ်ကစီၤပၤတဂၤန့ၣ် ဘီဒုန့ၣ် ဆဲးဘျီၣ်ကွံာ်ဝဲဒၣ်ကစီၤပၤတဂၤန့ၣ် အမဲာ်သၣ်ချံဘီဒုန့ၣ်, လၢခံကတၢၢ်ဝဲန့ၣ် ကစီၤပၤတဂၤန့ၣ် အဝဲဘၣ်သံက့ၤလၢမတၤလဲၣ်, လၢပိာ်မုၣ်အဃိလီၤ. တၢ်အဃိန့ၣ် ပဘၣ်ဆိကမိၣ်က့ၤမ့ၢ်ထံ, တၢ်ဆၢကတီၢ်မုၢ်ဆါတနံၤညါန့ၣ် ဒုၣ်ဒါန့ၣ် အဝဲမၤလီၤဖးပှၤလၢပိာ်မုၣ်ပိာ်မၢၤလီၤ. အဃိသတးန့ၣ် သုကဘၣ်ပလီၢ်သးလၢပိာ်မုၣ်ပိာ်မၢၤစ့ၢ်ကီးလီၤ. ဘၣ်မနုၤလဲၣ် ပှၤပိာ်မုၣ်န့ၣ် အဆီၣ်တၢ်သ့ အတဲတၢ်သ့, တၢ်လၢပှၤပိာ်မုၣ်န့ၣ် အဝဲဒၣ်အကလုၢ်ဆၢဒ်သိးကနဲကၠီလီၤ. လၢတဲဘျီဃီန့ၣ် နၢ်ကုလီၤဘျးဘျီဃီလီၤ. နာ်က့ပှၤလၢခိၣ်နူာ်ဘီၣ်သ့ၣ်တဖၣ်ဒီး နၢ်ကုကလီၤဘျးမး. မ့ၢ်ဒ်သိးပဝဲဒၣ်ဒီး ပခိၣ်နူာ်ဘီၣ်ဝဲလဲၣ်, ပခိၣ်နူာ်ပှၢ်လံဧါ, တဲဖျဲးတဲတဲ နၢ်ကုလီၤဘျးန့ၢ်ဘၣ်မး. နာ်က့ပကဘၣ်ကွၢ်, ပကဘၣ်ကွၢ်တၢ်အိၣ်သးမ့ၢ်ဧါ, ပှၤလၢအတဲတၢ်န့ၣ် အကလုၢ်သီၣ်ဒ်လဲၣ်, ပှၤလၢအတဲတၢ်န့ၣ် မ့ၢ်အဝဲ အတၢ်ကွဲန့ၢ်လွဲန့ၢ်ပှၤကအိၣ်ဒ်လဲၣ်န့ၣ် ပကဘၣ်ကွၢ်. တဘၣ်ကွၢ်လၢအဒိၣ်တၢ်ဂ့ၤဒီး ပှၤတဂၤဒိၣ်တၢ်ဂ့ၤဒီး တဲတၢ်ဒီး ယလီၤတံၢ်လံ, အန့ၣ်ဒီး ယဘၣ်ကနၣ်, တမ့ၢ်ကန့ၣ်ဘၣ်. ဒိၣ်တၢ်ဂ့ၤမ့ၢ်ဂ့ၤ ဒိၣ်တၢ်တဂ့ၤဘၣ်မ့ၢ်ဂ့ၤ ပှၤပိာ်မုၣ်န့ၣ် အကလုၢ်ဆၢ, အကလုၢ်ဆၢဒ်သိးကနဲကၠီအဃိန့ၣ် သုကဘၣ်ပလီၢ်သး, သူၣ်ဘီၣ်သးစၢ် ခိၣ်နၢ်လၢသူၣ်ဘီၣ်သးစၢ်လၢမၤတၢ်ပၢၢ်ဆၢသ့ၣ်တဖၣ် သုကဘၣ်ပလီၢ်သးလၢပိာ်မုၣ်ပိာ်မၢၤ, ပိာ်မုၣ်န့ၣ် ကွဲန့ၢ်လွဲန့ၢ်တၢ်ညီကၣ်က့ၤလီၤ. အဃိန့ၣ် သုခိၣ်နူာ်န့ၣ် ကဘၣ်ပှၢ်, သုကဘၣ်ကွၢ်စ့ၢ်ကီးလီၤ. သုမဲာ်ချံန့ၣ် သုကဘၣ်ကွၢ်, အဘၣ်မနုၤလဲၣ် ညၣ်အိၣ်လၢထံကျါမး အီၣ်ဆၣ်န့ၣ် အဝဲဘၣ်အီၣ်ကွၢ်အီၣ်ကွၢ်ဒံး, ဘၣ်မနုၤလဲၣ်, အီၣ်ဆၣ်မ့ၢ်ကမၣ်န့ၣ် အထးခိၣ်ကဲလၢတခွဲကနၣ်လီၤ. မ့ၢ်ဧါ, အဃိသတးန့ၣ် ပဝဲဒၣ်ကဲထီၣ်ပှၤကညီဖိစ့ၢ်ကီး ပှၤပိာ်မုၣ်လၢကဟဲကွဲန့ၢ်လွဲန့ၢ်ပှၤတဂၤန့ၣ် ပကဘၣ်ကွၢ် ပကဘၣ်ကွၢ်အတၢ်အိၣ်သး မ့ၢ်ဧါ. ပမ့ၢ်တကွၢ်ဘၣ်န့ၣ် ပမ့ၢ်လီၤတဲာ်နုာ်ဆူအဝဲတၢ်ကွဲန့ၢ်လွဲန့ၢ်ပှၤန့ၣ် အဝဲန့ၣ်ဒုးလွဲလံ အဝဲန့ၣ်ဒုး ကဲထီၣ်က့ၤတၢ်ကွဲးတၢ်ခဲ, ကဲထီၣ်က့ၤတၢ်လီၤပှီၢ်, ကဲထီၣ်က့ၤတၢ်ဟးဂီၤကျဲ, ပကဘၣ်က့ၤဆိကမိၣ်ဒီးကွၢ်ထံက့ၤတၢ်ဂ့ၢ်သ့ၣ်တဖၣ်န့ၣ်လီၤ. အဃိန့ၣ် တၢ်ဂ့ၢ်လၢအလီၢ်ခံကတၢၢ်တခါန့ၣ် ယအဲၣ်ဒိးတဲရှဲက့ၤအဝဲဒၣ် ပုၢ်ဒ့ဖးသီခါတၢ်ဂ့ၢ်နီၤ. ပုၢ်ဒ့ဖးသီခါဒီး အဝဲမူဒါလၢညါတၢ်အဲၣ်လၢခံမး, မ့မ့ၢ်ဘၣ်ကွၢ်အဝဲတၢ်အိၣ်သးန့ၣ် ဒ်သိးမူဒါလၢညါ တၢ်အဲၣ်လၢခံ, ဘၣ်မနုၤလဲၣ် အဝဲဒီး အဝဲအဲၣ်ပှၤကလုာ်, အဲၣ်ဒိးမၤတၢ်ပၢၢ်ဆၢ, အဲၣ်ဒိးမၤစၢၤပှၤကလုာ်, အဲၣ်ဒိးမၤထူၣ်ဖျဲးထီၣ်က့ၤပှၤကလုာ်အဃိသတးန့ၣ် အဝဲတူၢ်ဆါခီၣ်ဆၣ်သး, အဝဲဟးထီၣ်လ့လိၤ, အိၣ်လၢအဝဲဒၣ်ကီၢ်ချၢ USA နာ်က့န့ၣ် ဘၣ်ဟးမီကါ 2 နၣ်ရံၣ် 3 နၣ်ရံၣ်နာ်က့ လဲၤဝဲက့ၤလီၤ, တူၢ်ဆါခီၣ်ဆၣ်သးလီၤ. ပဘၣ်က့ၤဆိကမိၣ်က့ၤတၢ်တကွဲးန့ၣ် ဒီးက့ၤလီၤလၢထံလီၢ်ကီၢ်ပူၤစ့ၢ်ကီး ဘၣ်ထီၣ်ကစၢၢ်လီၤကစၢၢ် မ့ၢ်ဧါ, ဘၣ်ထီၣ်ကစၢၢ်လီၤကစၢၢ် ဘၣ်ဃုအီၣ်ဃုအီ မ့ၢ်ဧါ, လၢပှၢ်လၢ်ကျါ ဘၣ်တူၢ်ဆါခီၣ်ဆၣ်သး ပစိၤတၢ်ဃၣ်အ့ၣ်, မ့မ့ၢ်နာ်က့န့ၣ် ဒုၣ်ဒါ ခးကျိဝဲဒၣ်စၢၤလီၤကျိမနုၤမတၤနာ်က့န့ၣ် အိၣ်စ့ၢ်ကီးလီၤ မ့ၢ်ဧါ, ဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်လီၤ. အဃိသတးန့ၣ် ပုၢ်ဒ့ဖးသီခါအီၤဒုဒီး အဝဲ ယအဲၣ်ဒိးဟ့ၣ်ကူၣ်ဟ့ၣ်ဖးအီၤဒ်န့ၣ် မုၢ်မဆါတနံၤညါန့ၣ် နကဘၣ်ပလီၢ်သးလၢပိာ်မုၣ်ပိာ်မၢၤ, နကဘၣ်ပလီၢ်သးလၢပိာ်မုၣ်ပိာ်မၢၤ, တၢ်ပိာ်မုၣ်လၢအလဲၤကးဘိနကပၤသ့ၣ်တဖၣ်နာ်က့န့ၣ် နဘၣ်ကွၢ်တၢ်အိၣ်သး မ့ၢ်ဧါ, ဘၣ်မနုၤလဲၣ်, နမ့ၢ်တကွၢ်ဘၣ်န့ၣ် နၢ်ကုလီၤဘျးသ့စ့ၢ်ကီးလီၤ. ဘၣ်ဆိကမိၣ်က့ၤတၢ်တကွဲးန့ၣ်နီၤ. အဃိန့ၣ် တၢ်ဂ့ၢ်လၢအဂၤဒီး ယတအဲၣ်ဒိးတဲတတီလၢၤဘၣ်. နာ်က့တၢ်လၢယအဲၣ်ဒိးတဲအီၤန့ၣ် ပပှၤကလုာ်တၢ်မုၢ်လၢ်, ပပှၤကလုာ်တၢ်လိၣ်ဘၣ်, ပပှၤကလုာ် အဝဲဒၣ်တၢ်မိၣ်န့ၢ်သးလီန့ၣ် မ့ၢ်ဒၣ်လၢ ကဒိးန့ၢ်က့ၤတၢ်သဘျ့, ကအိၣ်က့ၤဒီးနီၢ်ကစၢ်တၢ်ပၢလီသးခွဲးယာ်အဃိသတးန့ၣ်, ပှၤလၢသူၣ်ဆူၣ်သးဆူၣ်လၢမၤစၢၤပှၤကလုာ် အဲၣ်ပှၤကလုာ်သ့ၣ်တဖၣ်ခဲလၢာ် သုကဘၣ် ဂဲၤဆၢထၢၣ်, ဂဲၤဆၢထၢၣ်လၢတၢ်မ့ၢ်တၢ်တီအကျဲ, တဘၣ်ဂဲၤဆၢထၢၣ်လၢတၢ်လံၣ်တၢ်လီတၢ်ကဘျံးတၢ်ကဘျၣ်တဂ့ၤ. တၢ်လၢတၢ်လံၣ်တၢ်လီတၢ်ကဘျံးတၢ်ကဘျၣ်န့ၣ် အတဆၢပှၤဆူတၢ်မၤနၢၤအဖီတၢၣ်အကျဲဘၣ်. မ့ၢ်ဂဲၤဆၢထၢၣ်လၢတၢ်မ့ၢ်တၢ်တီအကျဲမးဒီး တၢ်မၤနၢၤအဖီတၢၣ်န့ၣ် အဝဲကတုၤအိၣ်သုလီၤ မ့ၢ်ဧါ. ဖဲလၢသုလဲၤကျဲဆၢကတီၢ်ဒီး ဘၣ်သ့ၣ်သုကထံၣ်တၢ်ခံးသူလီၤ မ့ၢ်ဧါ. တၢ်ခံးသူမ့ၢ်အိၣ်ဝံၤမးဒီး တၢ်ကပီၤန့ၣ် ကဟဲအိၣ်ထီၣ်ကဒါလၢခံလီၤ မ့ၢ်ဧါ. တၢ်ခံးမ့ၢ်အိၣ်ဝံၤမးဒီး တၢ်ကပီၤန့ၣ် ကဟဲကဲထီၣ်ဒၣ်လၢခံလီၤ. တၢ်ခဲလၢာ်န့ၣ် ပဘၣ်ဟ့ၣ်လီၤပသး ဘၣ်တူၢ်ဆါခီၣ်ဆါသးလီၤ မ့ၢ်ဧါ. ပမ့ၢ်တတူၢ်ဆါခီၣ်ဆါသးန့ၣ် လ့ၤတက့ၢ် ပလဲၤခီဖျိ တၢ်ကီတၢ်ခဲတန့ၢ်ဘၣ်. ပမ့ၢ်တူၢ်ဆါခီၣ်ဆါပသးမ့ၢ်ကဲမးဒီး ပလဲၤခီဖျိတၢ်ကီတၢ်ခဲကန့ၢ်လီၤ မ့ၢ်ဧါ. အဘၣ်မနုၤလဲၣ် ပှၤမၤတၢ်ပၢၢ်ဆၢဘၣ်နီၤဒ်န့ၣ် အဝဲ တူၢ်ဆါခီၣ်ဆါသး တန့ၢ်ဒိၣ်ဒိၣ်ဘၣ်အဃိန့ၣ် အဝဲဒၣ်ဟ့ၣ်ရှူက့ၤအိၣ်တနီၤ မ့ၢ်ဧါ. ဒ်န့ၣ်အသိးလီၤ သူၣ်ဆံးသးဟးဂီၤတဂ့ၤ သးဆံးသးဟးဂီၤတဂ့ၤ မ့ၢ်ဧါ. တၢ်ဖံးတၢ်မၤလၢသုမၤန့ၣ် သုမ့ၢ်ဆိကမိၣ်လၢ ကျဲတဘိလၢသုလဲၤ သုမ့ၢ်ဆိကမိၣ်လၢအဘၣ်လံဘိန့ၣ် သုကဘၣ်လဲၤဆူညါလီၤ. ကျဲတဘိလၢသုလဲၤလံဘိန့ၣ် သုကဘၣ်လဲၤတုၤလၢကတၢၢ်လီၤ. အဝဲန့ၣ်မးဒီးတၢ်မၤနၢၤဖီတၢၣ်ကတုၤအိၣ်သုလီၤ. အဃိန့ၣ် ဆၢဂ့ၤဆၢဝါက့ၤ ထံဖိကီၢ်ဖိမ့ၢ်လၢမ့ၢ်ဂ့ၤ ခိၣ်နၢ်သုးဒူခဲလၢာ် ဒ်သုတၢ်ဖံးတၢ်မၤ ဒ်သုတၢ်မုၢ်လၢ် သုတၢ်ပညိၣ်အိၣ်အသိးန့ၣ် သုကဘၣ် focus ဒီးသုကဘၣ်ဆဲးလဲၤဆူညါလီၤ. အဝဲန့ၣ်မးဒီး တၢ်လၢသုအဲၣ်ဒိးလီၤကီ ဒီးတၢ်လၢသုပှၤကလုာ်မိၣ်န့ၢ်သးလီန့ၣ် သုကဒိးန့ၢ်ဘၣ်ကဒါအံၤလီၤ. အဝဲန့ၣ်မ့ၢ်ဒၣ်ယတၢ်ဆၢဂ့ၤဆၢဝါလီၢ်ခံကတၢၢ်အံၤလီၤ. အိၣ်ဆူၣ်အိၣ်ချ့တၢ်ဘျုး.